ဟါလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါန့ၣ် အဲၣ်ဒိးပာ်ဖျါသုတၢ်ကစီၣ်တယုၢ်ဖိမ့ၢ်နီၤ. တၢ်ကစီၣ်တခါန့ၣ် မ့ၢ်ဒၣ်တၢ်ကစီၣ်လၢအသီဖိတခါလီၤ. အဝဲဒၣ် ဒ်သိးဒီးပှၤအါဂၤကသ့ၣ်ညါထွဲဝဲမ့ၢ်နီၤ. တၢ်ခါဒုန့ၣ် တၢ်ကစီၣ်တခါဒု ယသ့ၣ်ညါထွဲဝဲလၢဘၣ်ဃးလၢ ဝဲဒၣ်တၢ်ကဲထီၣ်သးလၢတၢ်ခးဝဲဒၣ်ပယီၤသုးကဘီယူၤမ့ၢ်နီၤ helicopter. အဃိန့ၣ် တၢ်ဂ့ၢ်တခါဒု ပှၤကွဲးအီၤလၢပယီၤကျိာ်ဒီး ပက့ၤကွဲးက့ၤအီၤဒၣ်လၢပှၤကညီကျိာ်န့ၣ်လီၤ. ဒီးတၢ်ဂ့ၢ်ခိၣ်တီလၢတၢ်ကွဲးအီၤန့ၣ် မ့ၢ်ဝဲဒၣ်တၢ်ခးဟးဂီၤဝဲသုးမီၤစိရိၤကဘီယူၤ helicopter လၢကရ့ၣ်နံၤကီၢ်စဲၣ်အပူၤနီၤ. ဒ်ပသ့ၣ်ညါဘၣ်တ့ၢ်လံလၢသုးမီၤစိရိၤလၢအဟံးန့ၢ်ဆူၣ်တၢ်စိတၢ်ကမီၤ မၤဆူၣ်ထီၣ်အတၢ်ထီၣ်ဒုးကမျၢၢ်ထံဖိကီၢ်ဖိလၢအအိၣ်လၢကရ့ၣ်နံၤကီၢ်စဲၣ်အသိး, ဖဲမဟါ လါမၢ်ၡး 16 သီအနံၤ ကဘၣ်ဖဲမုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ်န့ၣ် ကမျၢၢ်တၢ်ဒီသဒၢသုးလၢအအိၣ်ဘူးဖဲ ခမရ 102 ဒံမီစိကီၢ်ဆၣ် ခးဟးဂီၤဝဲမီၤစိရိၤကဘီယူၤတဘ့ၣ်အဂ့ၢ်န့ၣ် ပသ့ၣ်ညါဘၣ်လီၤ. ဒ်တၢ်ဂ့ၢ်ဖျါအသိး ပှၤလီၢ်ကဝီၤဖိလၢအအိၣ်ဖဲတၢ်ကဲထီၣ်အသးအလီၢ်တဖၣ် ထံၣ်ဝဲမီၤစိရိၤအကဘီယူၤတဘ့ၣ် တၢ်ခးအီၤဒီး ဘၣ်ဒိဝဲမ့ၣ်အူခုၣ်ထီၣ်အဃိ က့ၤယူၤကဒါက့ၤဆူန့ၣ်ပၠံၤဒီး အဝဲဒၣ်ချ့သဒံးန့ၣ်လီၤ. မ့ၢ်လၢမီၤစိရိၤအကဘီယူၤတဘ့ၣ်အံၤ တၢ်ခးဘၣ်အီၤဒီး ဘၣ်က့ၤကဒါက့ၤဆူအတၢ်လီၢ်လၢအအိၣ်လၢန့ၣ်ပၠံၤဒီးအဃိ ခမရ 102 မီၤစိရိၤအသုးတဖၣ် ခးဆူလီၤမျိာ်သၣ်ဖးဒိၣ်သ့ၣ်တဖၣ်ဆူ ဒံမီစိမုၢ်ထီၣ်တကပၤအါအါဂီၢ်ဂီၢ်န့ၣ်လီၤ. ချင်းတွင်းတၢ်ကစီၣ်သန့စံးဝဲဒၣ်လၢ သုးမီၤစိရိၤပျၢ်လီၤဝဲကဘီယူၤလၢ ကလဲၤကွၢ်ဆူၣ်တၢ်လၢကရ့ၣ်နံၤဟီၣ်ကဝီၤအပူၤ ဂီၤတဘျီဟါတဘျီ တနံၤခံဘျီကိးနံၤဒဲး ဒ်သိးဒီးကသ့ၣ်ညါဘၣ်ဝဲ ကမျၢၢ်တၢ်ဒီသဒၢသုးသ့ၣ်တဖၣ် အတၢ်အိၣ်တၢ်ဆိးတၢ်လီၢ်အဂီၢ်လီၤ. ဒ်ညီနုၢ်အသိး အပျၢ်လီၤကဘီယူၤလၢ လဲၤကွၢ်ဆူၣ်တၢ်ဝံၤအလီၢ်ခံ သုးမီၤစိရိၤအကဘီယူၤဒုးသုးတဖၣ် စးထီၣ်အတၢ်လဲၤခးလီၤတၢ်မ့ၢ်ဂ့ၤ, လဲၤတ့ၢ်လီၤမ့ၣ်ပိၢ်အတၢ်မၤတဖၣ်မ့ၢ်ဂ့ၤန့ၣ်လီၤ. ဒီးဒ်ပှၤအါဂၤသ့ၣ်ညါဝဲအသိးလီၤ. အဝဲဒၣ်တၢ်ဂ့ၢ်တခါအံၤန့ၣ် ဘၣ်သ့ၣ်ပှၤတနီၤနီၤဒုးကထံၣ်ဘၣ်ဝဲဒီး တနီၤနီၤဝဲဒုးတထံၣ်ဘၣ်ဝဲဒံးဘၣ်. ဒီးပာ်ဖျါဒ်သိးဒီး အဝဲဒၣ်ကညီဖိသ့ၣ်တဖၣ်ကသ့ၣ်ညါထွဲဝဲမ့ၢ်နီၤ. ဒီးကဲသိးဒီးယသံကွၢ်လၢတၢ်ပူၤအသိးန့ၣ် ပှၤခးဝဲသ့ၣ်လၢကဘီယူၤမ့ၢ်နီၤ, ခးဝဲသ့ၣ်လၢကဘီယူၤဒီး ပှၤခးတၢ်အံၤကပာ်ဖျါသုတၢ်ဂီၤဖိတဘ့ၣ်ဖိလၢအမ့ၢ်ဝဲတီဝဲမ့ၢ်နီၤ. တၢ်ဂီၤတဘ့ၣ်လၢပှၤခးအီၤ နာ်က့လၢကဘီယူၤတခါအံၤဒုန့ၣ် အခုၣ်ထီၣ်တခါအံၤဒုန့ၣ် ပာ်ဖျါတန့ၢ် ပာ်ဖျါတအိၣ်ထီၣ်မ့ၢ်နီၤ. ခီဖျိလၢခုၣ်ထီၣ်ဆၢကတီၢ်ဒု ပှၤကဒိတၢ်ဂီၤ ပှၤကဟံးတၢ်ဂီၤသ့ၣ်သ့ၣ်ထီၣ်ထါဒုတဖျါဘၣ် နာ်က့ဒု ပှၤခးအီၤဒုဖျါမ့ၢ်နီၤ. နာ်က့တၢ်မူ file လၢယအိၣ်အိၣ် ဘၣ်ယကပာ်ဖျါသုတၢ်ဂီၤတဘ့ၣ်ဖိလၢ အဝဲပှၤခးအီၤလီၤမ့ၢ်နီၤ. အဃိန့ၣ်ကဲပဃိထံ ယဃိထံအီၤဒုန့ၣ် ကဘီတဘ့ၣ်န့ၣ် အက့ၤလီၤတဲာ်ယၤ မ့ၢ်အက့ၤလီၤ ကၠီၣ်လီၤကဒါလၢသုးက့ခံ လၢအတၢ်မဲာ်ညါတကပၤမ့ၢ်နီၤ. သနာ်က့အီၤဒုန့ၣ် မ့ၢ်အဘၣ်ဒိထဲလဲၣ် ဟးဂီၤထဲလဲၣ်ဒုတသ့ၣ်ညါဘၣ်. သနာ်က့အီၤဒုန့ၣ် အခုၣ်ထီၣ်ဒုဖျါဝဲလီၤတံၢ်လီၤဆဲးလီၤမ့ၢ်နီၤ. ဒီးပသ့ၣ်ညါဝဲဒၣ်လၢခီဖျိလၢကဘီယူၤ helicopter န့ၣ် ဘၣ်ဒိအဃိန့ၣ် ပထံၣ်ဝဲဒၣ်လၢ ပသ့ၣ်ညါဒၣ် Russia အပှၤသ့ၣ်တဖၣ် အပှၤကူၣ်ဘၣ်ကူၣ်သ့တဖၣ်န့ၣ်ဟဲဝဲ ဒီးမ့ၢ်ဟဲဘှီက့ၤဝဲ မ့ၢ်က့ၤမၤဝဲဒ်လဲၣ်ဒုတကျၢၤဘၣ်. ဒီးကဘီယူၤလၢဟဲယူၤဝဲ helicopter လၢဟဲယူၤဝဲဒၣ်လၢကရ့ၣ်နံၤတဘ့ၣ်န့ၣ်အီၤဒုန့ၣ် တၢ်ခးအီၤလၢအဝဲဒၣ် NATO ဆဲးလၤမ့ၢ်နီၤ လၢအချံဖးဒိၣ် ပှၤခးကဘီယူၤလၢတၢ်ဖီခိၣ်တခါန့ၣ်မ့ၢ်နီၤ ပှၤခးဘၣ်အီၤတၢ်တခါအီၤဒုန့ၣ် အဝဲဒၣ်လၢယအိၣ်တကပၤဒီး ယထံၣ်ဝဲဒၣ်တၢ်ဂီၤဖျါဝဲဒ်န့ၣ် သနာ်က့အီၤဒုဒီး ဖဲတၢ်ဂ့ၢ်လၢအဂၤတခါဒုန့ၣ် ယကပာ်ဖျါန့ၢ်သုလၢအဝဲဒၣ်တၢ်ကစီၣ်လၢအဂၤတခါမ့ၢ်နီၤ ဘၣ်ဃးလၢကရ့ၣ်နံၤထီၣ်န့ၢ်ဝဲဒၣ် သုးမီၤစိရိၤ ခမရ 134 အတၢ်လီၢ်မ့ၢ်နီၤ. ဒီးတၢ်ဂ့ၢ်အီၤဒုန့ၣ် ပကတဲပာ်စၢၤပှဲၤလီၤ ဘၣ်ဃးလၢ အဝဲဒၣ်ကရ့ၣ်နံၤခးဝဲဒၣ်ပယီၤ helicopter တခိၣ် အဘၣ်ဒိဘၣ်ထံးဝဲဒီးခုၣ်ဝဲအဂ့ၢ်န့ၣ်လီၤ. အဃိန့ၣ် တၢ်ဘျုးဒိၣ်မးလၢသုဒိကနၣ်ဘၣ်တၢ်ကစီၣ် လၢတနံၤညါအံၤန့ၣ်လီၤ. တၢ်ဘျုး.